မ့ၢ်ဟူန့ၣ် တဘျီဒုဒီးတၢ်တလီၤတိၢ်တၢ်တလီၤဆီလၢၤဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. အသးပှၤတဲ အီၣ်အူသူၣ်ကတိၤဆိကမိၣ်, ဒီးနာ်က့တခါအံၤဒီး ပအီၣ်ဒုပအူသူၣ်လံ ပကတိၤဒုပဆိကမိၣ်လံ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ, ပအဲၣ်ဒိးသံကွၢ်နၤလၢတၢ်သီၣ်တၢ်သဲအါမးအဖီခိၣ်, အဲၣ်ဒိးသံကွၢ်နၤလၢ ပကတဲလီၤလၢကရၢမိၢ်ပှၢ်လီၤ. ပကတဲလၢကရၢမိၢ်ပှၢ် KNU ကရၢမိၢ်ပှၢ် ဒီးလၢ BGF နီၤ, အဝဲန့ၣ် ဘၣ်တၢ်ဆီတလဲ ဘၣ်ပျိာ်လဲက့ၤအသးလၢအတၢ်ပနီၣ်လၢ အမ့ၢ်ဝဲ KNA တၢ်လၢ KNA န့ၣ် အနီၢ်ကီၢ်တၢ်လၢ KNA ဘျီန့ၣ် အကဘၣ်မၤပှၤကညီတၢ်မၤလီၤ. အဃိန့ၣ်ဒီးခဲအံၤဒီးပာ်ဖှိၣ်ထီၣ်ဃီလိာ်သးဒီး ပယီၤသုးဒီးအက့ၤအိၣ်ဃာ်လီၤလၢ အမ့ၢ်အဝ့ၢ်ဒ့ၣ်ဖံန့ၣ်လီၤန့ၣ်, ဒီးတၢ်ဖံးတၢ်မၤတၢ်ရဲၣ်တၢ်ကျဲၤဒ်အံၤတကလုာ်န့ၣ် ပှၤကညီဖိ လၢတဲဝဲလၢသးလီကီၢ်အံၤ သးထံသးကီၢ် သးကဒုးဖျိဝ့ၢ်ဒုၣ်ဒါ, ဒီးအတၢ်ဖံးတၢ်မၤမ့ၢ်ဒ်လီၤဘၣ်အံၤ နဆိကမိၣ်အန့ၢ်ထံန့ၢ်ကီၢ်ကသ့ဧါ, တၢ်မၤဒ်တခါန့ၣ် တဲယၤသ့ဧါ. မၤန့ၢ်ကီၢ်သ့, သ့, အဝဲဒၣ်ဒုးဃီ, အဝဲဖဲမုၢ်ကီၢ်ယကနၣ် အီၣ်ချၢၣ်သးကနၣ်ချံသီၣ်ဒီး ယကနၣ်လၢပဒိၣ်သီန့ၣ်စံးဆၢဝဲဒၣ် အဝဲ RFA တထံၣ်မး နကနၣ်ဝံၤလံဧါမုၢ်ကီၢ်န့ၣ်. တကနၣ်ဘၣ်ယဲ. ယကနၣ်ဝံၤလံအဃိန့ၣ် ယကနၣ်တၢ်ကစီၣ်အိၣ်ဝဲဖျၢၣ် 100 ဃၣ်ဃၣ်ဖဲမုၢ်ကီၢ်န့ၣ် အဝဲဒၣ် ခဲအံၤန့ၣ် ပယီၤ အဝဲပှၤကညီဟီန့ၣ်နီၤ တဲဝဲဒၣ်လၢ တၢ်ဒုးန့ၣ် ပကဘၣ်ဒုးအီၤလၢ အဝဲဝ့ၢ်ချၢ, ဝ့ၢ်ချၢဘျီန့ၣ် ဝ့ၢ်ပူၤန့ၣ်တဘၣ်နုာ်လီၤဘၣ်, နုာ်လီၤဘျီတဲဝဲလၢ တၢ်ကစီၣ်တခါန့ၣ် ဟဲဝဲဒၣ်လၢအမဲရကၤဝဲန့ၣ် အဃိန့ၣ် ပယီၤန့ၣ် တဲဝဲဒၣ်အိၣ်လၢကျိဖးဒိၣ်တခါ, ဒ်သိး တၢ်လၢယပၢ်န့ၣ်ဒ်ဧါ လဲၤဒုးဒၣ်ဖဲလဲၣ်လၢကီၢ်ပယီၤဖဲလဲၣ်သ့ၣ်ညါဟး တပလၢာ်ဘျီ အမဲရကၤလဲၤတၢလီၤ အဝဲဒၣ် nuclear လၢအဝ့ၢ်န့ၣ်တဖျၢၣ်လီၤန့ၣ် ဂုၤဒါလီၤက့ၤအဃိန့ၣ် ပပှၤကညီဟီန့ၣ်ဒီး ထီၣ်ဒုးထီၣ်န့ၢ်လံ ကနုာ်လီၤလၢဝ့ၢ်ပူၤလီၤ. ကနုာ်ဝ့ၢ်ပူၤဃီန့ၣ် ပယီၤဟီဒုးအကျိချံအိၣ်မး ကျိချံလၢအဝဲကပျၢ်လီၤဝဲသုးခိၣ်ကွါမတၤန့ၣ်ဒီး ကပျၢ်ဖုဝဲလၢပှၤကသါတသ့လၢၤဘၣ်န့ၣ်နီၤ ကမၤဝဲအိၣ်တခါအဃိန့ၣ်ဒီး အဝဲပှၤကညီဒီးဂုာ်ကဲအလီၢ်ခံတကဲး ဒီးလၢ မ့မ့ၢ်လၢဝ့ၢ်ပူၤဃီဒီး အဝဲသ့ၣ်အိၣ်ဒၣ်ဝဲလၢတၢ်ဃၢၤတၢ်ဃၢၤအီၤဒုးဒီး ပယီၤဟီဒုး ပှၤမၤအစုအခီၣ်မး အစုအခီၣ်က့ဒီး ပမ့ၢ်တဲန့ၣ်ဒၣ်လၢပယီၤလၢအကဲသုးန့ၣ် အကဲသုးတမုာ်လၢၤဘၣ်. ပယီၤသုးကဲတမုာ်လၢၤ မၢဝဲဒၣ်လၢပှၤကညီလဲၤထီၣ်ခးန့ၣ်နီၤ လဲၤထီၣ်ခး အဝဲသ့ၣ်စံၣ်ဖျိးဘၣ်သးဟဲထီၣ်ကီၢ်ချၢကဲန့ၣ် အိၣ်ဝဲတမုာ်လၢၤဘၣ်. မ့ၢ်လၢ အခါန့ၢ်ခိငါမတၤ ပှၤကလဲၤထီၣ်မတၤ ပှၤတမၤ ပှၤတအိၣ်ဟဲန့ၢ်ခိဂၤလိၣ်န့ၣ် ပှၤတပာ်လီၤစခါဘၣ်. မ့ၢ်လၢတဂၤအံၤနီၢ်မတၤတၢ်ဒီး အဝဲပှၤကညီထဲန့ၢ်လၢာ်လံနီၤ ထဲန့ၢ်ဝဲလၢကၠီလီၤနဝၤ န့ၢ်လၢာ်လံ ဘၣ်လၢတၢ်ကိၢ်တၢ်ဂီၤန့ၣ် တအိၣ်ဘၣ်. အခါန့ၣ် ပှၤကွၢ်ထံဖိကီၢ်ဖိတကမျၢၢ် ပှၤကွၢ်ကလဲၣ်န့ၣ် ပှၤကညီဒီးတုၤတၢ်ဒီးဒုးန့ၢ်ဝဲ ပမၠၣ်အူဒံးပူၤဒီးပှၤနုာ်လီၤဝဲ လၢတၢ်ဂီၤတၢ်ဖီၣ်လၢကၠီဒီးပှၤနုာ်လီၤလၢကၠီလံ ဒီးလၢထံဖိကီၢ်ဖိကမျၢၢ်ဒီးပှၤကိၢ်ဒီးပယီၤကစူၤလီၤတၢ်အဃိန့ၣ်ဒီး ပှၤကွၢ်န့ၢ်ဝဲကမျၢၢ်ဂီၢ်တကဲးဘျီ အဝဲပှၤဂုၤကသးတကဲး အဝဲ ဒ်သိးပှၤထံကီၢ်ပယီၤဖိသုတဘၣ်စံၣ်ဝဲ ဒိၣ်ဒိၣ်ထီထီလၢၤတဂ့ၤ. အဃိန့ၣ်လၢအဂ့ၤကတၢၢ်ကျဲဃီဒီး တၢ်လၢပှၤခးန့ၣ်ပှၤခးလီၤ ကျဲန့ၣ်ခးလီၤ. ပှၤလၢထီၣ်စပွဲခိၣ်န့ၣ်ထီၣ်လီၤ ဘၣ်မၤကန့ၣ်မး လၢအဂၤမး တဘၣ်ကိၢ်တၢ်နီတမံၤဘၣ်. တဘၣ်ကိၢ်တၢ်နီတမံၤ အန့ၣ် ဒီးယတဲလီၤန့ၣ်တၢ် ပတဲလၢခိၣ်နၢ်ထံရူၢ်ကီၢ်သဲးန့ၣ် တၢ်လၢထံရူၢ်ကီၢ်သဲးန့ၣ် တကိးလဲၤတကိးထီၣ်ဝဲ ပတနၢ်ပၢၢ်ခဲလၢာ်ဘၣ်ဒီး ပကနၣ်က့ၤလၢ ပှၤအါဒံအါဂၤ ဟ့ၣ်ထီၣ်တၢ်ထံၣ်ပဲာ်ထံနီၤဖးခီဒီး ကဲတၢ်ကိၢ်တၢ်ဂီၤ တၢ်ကီတၢ်ခဲဖးဒိၣ်လၢခိၣ်နၢ် အတၢ်ဖံးတၢ်မၤလၢပတဲတ့ၢ်မး BGF အမ့ၢ်လၢကရၢမိၢ်ပှၢ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ခီပညီဖျါသးဒ်သိးဒုးအိၣ်ထီၣ်က့ၤတၢ်ကီတၢ်ခဲ လၢ မၤသးဒ်သိးပှၤလၢ ဟ့ၣ်လီၤသးလၢထီၣ်တၢ်လီၢ်တၢ်ကျဲတၢ်တမံၤလၢ်လၢ် သုးဖိသံၣ်ဖိ ကဘၣ်လုၢ်ထီၣ်သးသမူလုၢ်ဒိၣ်ပှ့ၤဒိၣ် ပှၤဖိမုၣ်ဂ့ၤဖိခွါဝါသ့ၣ်တဖၣ်န့ၣ်ဘျီဒီး အဝဲနထီၣ်နထီၣ်တၢ်လီၢ်တၢ်ကျဲဒီး နမၤန့ၢ်နမၤန့ၢ်ဘျီ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်လၢာ်ဘူၣ်လၢာ်စၢၤလီၤ ဝံၤတဲတဲ ဒုၣ်ဒါက့ၤအိၣ် ဝံၤတဲတဲဒုၣ်ဒါက့ၤအိၣ်လီၤ ခီပညီဒီးတၢ်န့ၣ် ပမ့ၢ်ဆိကမိၣ်က့ၤတပၤဒ်န့ၣ်ဃီဒီး အဘၣ်ဒိဆါက့ၤ ခီဒုဒီးတၢ်ဖံးတၢ်မၤဃီဒုဒီး ပတဲတ့ၢ်မးန့ၣ်ဒီး ခိၣ်နၢ်တၢ်ဖံးတၢ်မၤဒီး ပနၢ်တပၢၢ်ခဲလၢာ်ဘၣ်. ဒီးပှၤတနီၤဃီဒီး ပဲာ်ထံနီၤဖးထံၣ်ဝဲလၢ ခိၣ်နၢ်ဖီၣ်လိာ်စု မၤသကိးတၢ်ဒီး ဒုၣ်ဒါလီၤန့ၣ်အဃိန့ၣ်ဒီး နမ့ၢ်တဲဒ်အံၤဃီဒီး ယဆိပှၤဒိကနၣ်တၢ်ဖိတနီၤဒီး ကနၢ်ပၢၢ်ဝဲ, အနၢ်ပၢၢ်ဝဲဒ်နၢ်ပၢၢ် နာ်က့ သးမံ, သးမံဒ်သးမံဝဲ, တသ့ဘၣ်မး, မ့မ့ၢ်လၢခါဆူမဲာ်ညါ ခါဆူမဲာ်ညါဟီန့ၣ် ပပှၤကလုာ်ပှၤကညီ ပခိၣ်ပနၢ် အတၢ်လဲၤကျဲခီန့ၣ်မ့ၢ်တၢ်ဆီတလဲ ကအိၣ်ကွၢ် မ့ၢ်ကလဲၤလီၤဒ်အံၤလီၤဧါ, နဆိကမိၣ်ဒ်လီၤ. ဆီတလဲအိၣ်, ယဲယတဲဒုး ယတဲသုထီဘိလီၤမး, ယတဲထီဘိန့ၣ်လၢ အဝဲ ပှၤကမၤ federal လီၤ. တၢ်လၢ 1956 ယတဲတဘျီန့ၣ် 1956 န့ၣ် ကီၢ်သူလ့ၤကညီဒီကလုာ်န့ၣ် အၢၣ်လီၤဝဲလၢကလဲၤ federal လီၤ. စးထီၣ်လၢ 1956 လံ. အဃိန့ၣ်ဒီး ကလဲၤလၢ federal အဃိဒီး ခဲအံၤ အဝဲပှၤကညီဒီးပယီၤန့ၣ် အဝဲဒၣ် တဲဆါပယီၤတသ့ဘၣ်, နတဲဆါကညီဒီကလုာ်တသ့ဘၣ်. ကညီဒီကလုာ်န့ၣ် အဒိန့ၣ် NUG ရၢန့ၣ် တဲဆါ KNU တန့ၢ်ဘၣ်. ဘၣ်လဲၣ်, ပယီၤန့ၣ် ကဘၣ်မၤအသုးမ့ၢ်အါ, ကဘၣ်နီၣ်ဖျီဝဲကညီဒီကလုာ်ဘၣ်န့ၣ် လၢကီၢ်ချၢလၢ လၢသူမှဲကျိပူၤခဲလၢာ်လီၤ. အဝဲကဘၣ်ပၢဝဲထံဆးယဲန့ၣ်, မ့တမ့ၢ်အဟီန့ၣ် ကညီဒီကလုာ်အနီၣ်ဂံၢ်လၢပှဲၤဒီး NUG မနုၤန့ၣ် ပကဘၣ်မၤဖျီပယီၤန့ၣ် လၢကၠီအကျဲယဲန့ၣ်. အခါန့ၣ် လၢကမၤလိာ်သးလၢလၢကၠီပလီယဲန့ၣ်တသ့ဘၣ်အဃိန့ၣ် ပကဘၣ်မၤဝဲဒၣ်လၢတၢ်ဃူတၢ်ဖိး, တၢ်ဃူတၢ်ဖိးလီၤဒီး ပှၤကထီၣ်လၢ federal အဃိန့ၣ် ပှၤအဲၣ်ဒိးလၢပယီၤန့ၣ် ကဆီၣ်လီၤသးတကဲး. ဒီးအခဲအံၤဃီဒီး ပှၤပယီၤဃီန့ၣ် ပမၤကွံာ်အသုးတၢ်ဖးဒိၣ်တနီၤလံအဃိန့ၣ် အိၣ်က့ၤလၢပကဘၣ်တဲတၢ်, ပကဘၣ်တဲတၢ်လၢစပွဲခိၣ်, မ့တမ့ၢ်ဘၣ်န့ၣ် ပယီၤမ့ၢ်မၤနၢၤတၢ်န့ၣ် အကမၤနၢၤပှၤ, တဲဝဲသုကဲတတီကၢ်သုတပူၤဘၣ်န့ၣ် ပှၤကညီန့ၣ်မ့ၢ်မၤနၢၤပယီၤခဲလၢာ်န့ၣ် မ့ၢ်ထံၣ်ထီၣ်ပယီၤန့ၣ် ဘၣ်သးတီၢ်ဝဲပျိက့ၤလီၤအဃိန့ၣ်, မၤဒ်သိးဒီးပယီၤတနၢၤပှၤကညီ ပှၤကညီတနၢၤလၢၤဘၣ်အဃိန့ၣ် ပကဘၣ်အိၣ်ဃူအိၣ်ဖိးက့ၤ, ဘၣ်အိၣ်ဃူအိၣ်ဖိးန့ၣ် အခဲအံၤန့ၣ် ဘၣ်ဃးလၢပှၤကမျၢၢ်ပယီၤဒီးပှၤကညီကမျၢၢ်န့ၣ် အံၤစ့လီၤ. ပလဲၤန့ၢ်လၢပယီၤမုၣ် ပယီၤမုၣ်ဟဲလၢပအိၣ် ပကညီ ပှၤလဲၤန့ၢ်ပယီၤမုၣ် ပယီၤခွါန့ၢ်လၢပှၤကညီ, ပှၤကမျၢၢ်န့ၣ် လွဲၢ်ဒၣ်တၢ်အံၤစ့လီၤ လၢပှၤဖီၣ်စုကဝဲၤအီၤ, လၢပှၤဖီၣ်စုကဝဲၤဒီးတၢ် အဝဲသ့ၣ်အီၤဒီး အဝဲတၢ်န့ၣ်ဒီး မိၢ်ပၢ်ဖံဖုလၢညါပှၤကညီဒ်ဧါ, မိၢ်ပၢ်ဖံဖုန့ၣ်ဒုး တဲဝဲ နဘၣ် ပယီၤမၤနၢၤပှၤလၢညါန့ၣ်, ဟဲလီၤတစိၤစိၤတဲဖိန့ၣ် မၤနၢၤပှၤဒီး နတၢ်ဖိတၢ်ဒုး နတဲကံၣ်နီၣ်န့ၣ်ဒီး ပျံၤဝဲတၢ်, ပယီၤန့ၣ် ပဒုၣ်ပဒါ ဒုၣ်ဒါဒုၣ်ဒါမးမးဘျီဒီး တလီၤစိၤစိၤ, အဃိန့ၣ် ပမ့ၢ်ကွၢ်ကဒါက့ၤနီၤ အဝဲန့ၣ်တဲလၢ အဝဲ နိုင်ငံရေး နီၤ မ့ၢ်တဲ ဘာသာရေး တကဲး, အဒိန့ၣ် ဒ်သိးပှၤခရံာ်ဖိန့ၣ် မၤထီၣ်ဝဲလၢအထူၣ်စုညါတဘ့ၣ်န့ၣ် ထူၣ်စုညါတဘ့ၣ်န့ၣ်ဘျီန့ၣ် ပှၤမ့ၢ်ကွၢ်လီၤန့ၣ် အီၤပှၤဝဲအံၤ လၢညါန့ၣ် ကစၢ်ယွၤန့ၣ် ပှၤဒိပျၢ်ထီၣ်လၢထူၣ်စုညါတဘ့ၣ်န့ၣ်, နမ့ၢ်ထူၣ်စုညါတဘ့ၣ် နမ့ၢ်တမၤလီၤမၢ်ဘၣ်န့ၣ်, တၢ်ဝဲလၢပှၤပျၢ်ထီၣ်တၢ်တဒူၣ်န့ၣ် အဝဲကွၢ်ဃီဝဲဒၣ်န့ၣ် လၢညါတယမၤဘၣ်တဘျီန့ၣ်, အဝဲတၢ်လီၤစၢၤအိၣ်ထီဘိတဘိယိလီၤဒ်, ထီဘိလီၤ. အဃိန့ၣ်ဒီး အခဲန့ၣ် တၢ်ကီတၢ်ခဲန့ၣ်အိၣ်ဒီးပှၤဖီၣ်စုကဝဲၤလီၤ. ပှၤဖီၣ်စုကဝဲၤဘျီ နကွၢ်မး မၠၣ်အူဒံန့ၣ် လၢကျိၣ်လၢစ့န့ၣ် လၢပှၤဖီၣ်စုကဝဲၤဖးအံၤ ကအီၣ်ဘၣ်အီဘၣ်ဝဲဒၣ် အကျဲကပူၤဘၣ်န့ၣ်လီၤ. မ့မ့ၢ် ပှၤထံဖိကီၢ်ဖိန့ၣ် တကနၣ်ဃုာ်လၢၤဘၣ်. အခဲန့ၣ် မ့မ့ၢ်လၢပှၤကညီသုးဒီး ကဘၣ်သးအီၣ်ဂၤဒီးက့ၤဂၤန့ၣ်, န့ၣ်လၢပယီၤန့ၣ် ဘၣ်သးအီၣ်လၢၤဘၣ်. လၢပယီၤအဝဲအကိးဒၣ်သုးဘၣ်န့ၣ် ဘၣ်သးစံၣ်, အဲၣ်ဒိးဝဲလၢပှၤကညီလဲၤခး ခးပြါကံၣ် ဘၣ်သးစံၣ်ဝဲ တကဲသုးတမုာ်လၢၤဘၣ်. ကဲဝဲတမုာ်လၢၤဘၣ်ကလီၤပယီၤန့ၣ် လၢပှၤကညီဟီ ကညီဖိတဖၣ်န့ၣ် ဘၣ်ဃးလၢဖီၣ်ကျိန့ၣ် မုာ်ထီၣ် ဘၣ်ဖဲအမုာ်ထီၣ်လီၤခဲန့ၣ်, ပှၤကညီန့ၣ် ဘၣ်သးစးထီၣ်ဘၣ်အမုာ်ဒံးလီၤခဲ. ဒီးမ့ၢ်ဒီး နတဲမုၢ်ကွံာ်ယသ့ၣ်နီၣ်ထီၣ်က့ၤတခါ လၢမၠၣ်ဝတံၣ်အတၢ်ဂ့ၢ်န့ၣ်ဒီး ပယီၤမုၢ်တဲမီၤတၢ်တဂၤန့ၣ် နကနၣ်ဘၣ် ပှၤတဲမီၤတဲ, တၢ်လၢမၠၣ်ဝတံၣ်အပူၤန့ၣ် တဲဝဲ အဝဲ ပယီၤသုးကဘၣ်အိၣ်လီၤ. ပယီၤသုးမ့ၢ်တအိၣ်ဘၣ်န့ၣ် ပယီၤသုးကဘၣ်ပၢလီၤ. ပှၤကညီမ့ၢ်ပၢန့ၣ် ကယဲၢ်မ့ၢ်လၢပှၤကညီလၢ အကရၢအကျါန့ၣ်မ့ၢ်န့ၣ် ပကတဲတ့ၢ်မး ပတဲလီၤလၢညီလီၤမး, ခ့ၣ်တခါန့ၣ် အခ့ၣ်အိၣ်တဘျုးကရၢ, အဃိန့ၣ် ခ့ၣ်လၢန့ၣ်တဖုအဲၣ်ဒိးပၢ, ခ့ၣ်လၢန့ၣ်တဖုအဲၣ်ဒိးပၢ, ခ့ၣ်လၢန့ၣ်တဖုအဲၣ်ဒိးပၢန့ၣ် တဲဝဲ ဒုၣ်ဒါမ့ၢ်တအိၣ် နအဖးသုးမ့ၢ်တအိၣ်ဘၣ်န့ၣ် တဲပှၤကညီဖိကဒဲကဒဲန့ၣ် အကအ့ၣ်လိာ်ဂၤသး အကဒုးလိာ်ဂၤသးလၢမၠၣ်ဝတံၣ်အဃိန့ၣ်, တၢ်ခါန့ၣ် ပယီၤမုၢ်အတၢ်တဲတခါအံၤ နကနၣ်နတူၢ်လိာ်သ့ကီးတသ့ဧါ. ယဲယတူၢ်လိာ်သ့ဝဲ, အခါန့ၣ် ပပှၤကညီန့ၣ် ပပှၤကညီန့ၣ် ပဘၣ်လၢတၢ်ကီတၢ်ခဲ ဒုၣ်ဒါဟဲမၤပှၤထဲမးန့ၣ် ပပှၤကလုာ်မးပမၤနၢၤအီၤဘူးဒံးဒီး ပအိၣ်လၢပဒုၣ်ပဒါလံမးန့ၣ် ပမၤသံပပှၤကလုာ်အိၣ်ဒီးနီၢ်ဒံးအဃိန့ၣ် ပဒုၣ်ပဒါမ့ၢ်တအိၣ်ဘၣ်ဘျီဒီး ယကဲထီၣ်ခိၣ်နၢ် ယကဲထီၣ်စးလဲၤအိၣ်ဒီးကတီၢ်ကမျၢၢ်ဖျိလီၤ. ပှၤကညီန့ၣ် ယတဲနၤ အဖိတၢ်တဘၣ်ဘၣ် တဲညါလၢတဘၣ်ဘၣ်လဲၣ်. ပှၤလၢညါလၢပျၢၤန့ၣ် အကဲထီၣ်စီၤပၤန့ၣ် ဒိးဒၣ်အမၢလၢပှၤဃုနီၣ်လၢတၢ်သူၣ်ခိၣ်နိၤ လၢကွါတဒ်န့ၣ်နီၣ်ဝဲယၤ အဃိန့ၣ် ပှၤကညီမ့ၢ်ပၢတၢ်န့ၣ် ထံၣ်တဆ့ၣ်နီၤလီၤ. ကယံာ်နါထဲးခွ့တခါတဲဝဲ, ကဲပှၤကညီန့ၣ်မ့ၢ်ပၢတၢ်န့ၣ် ဖဲထံၣ်တဆ့ၣ်နီၤလီၤ. အဃိန့ၣ် ပှၤကညီန့ၣ်သ့ၣ်ညါလံအဃိန့ၣ် ပကထီၣ်က့ၤမၠၣ်ဝတံၤန့ၣ် ပကမၤဘှၢဘှၢ တမ့ၢ်လၢ ပတကိးထီၣ်လဲၤလိာ်ဘၣ် ပမ့ၢ်ထီၣ်ကိးတၢ်တၢ်န့ၣ်ဒီး တဲကီးပကန့ၢ်ဝဲနးမးအဃိန့ၣ်ဒီး ပကထီၣ်ဟံးအီၤကယီကယီလီၤနဝၤ. တၢ်သုးက့ယဲၢ်မၤရၢန့ၣ် ပကထီၣ်ဟံးခဲလၢာ်လီၤ ဘှၢဘှၢဖိ, တဘၣ်ကရူၢ်တဘၣ်ကရီဘၣ် နကရီဟဲကီး နကထံၣ်ယဲၢ်သိး သုးခိၣ်ထူကစှၤန့ၣ် နထံၣ်ဘၣ်. နၢ်ပၢၢ်လံဧါ. ညါပၢၢ်လံ ညါပၢၢ်လံ. ဒီးခီဒုဒီး မ့ၢ်ကၢ်အံၤခီဒုဒီး ပကတဲတကိးဘၣ်ကပှဲၤအံၤနီၤ တၢ်ဘျုးနီၤ. လၢ နကအဲၣ်ဒိးသ့ၣ်ညါဒံးလၢတၢ်လၢအလိၣ်က့ၣ်မူဝံၤဝၤလၢတလီၤသူၣ်မံသးမံဘၣ်န့ၣ် အိၣ်မ့ၢ်မ့ၢ်ဧါ ယကတဲညီနၤလၢနသးမံဒံး. အတဲဟါ ကွၢ်လၢနတဲသ့န့ၣ် တဲဟီမ့ၢ်ကၢ် ယမ့ၢ်သံကွၢ်နၤ ဒီးလၢနတၢ်သံကွၢ်ဒီး နတၢ်သံကွၢ်လၢအလီၤအဆီအိၣ်မ့ၢ်မ့ၢ်ဧါ. ခီကတအိၣ်ဒံးဘၣ်ခဲအံၤဒုး ကွၢ်ကါလၢ ယဲယထံၣ်ဝဲန့ၣ်ဒုး အဝဲ KNA သုးခိၣ်ဆံၣ်သူးတဒူၣ်အံၤန့ၣ် အဝဲဒၣ်န့ၣ် အတၢ်ကမၣ်ထီၣ်လံ အကမၣ်ထီၣ်ဝဲန့ၣ် အခီပညီဒီး အိၣ်ဝဲဒၣ်လၢသုးကီၢ်ကီၢ်ဆၢဒီး အအိၣ်ဝဲဒၣ်ကၢ်အံၤမး အဝဲသူဝဲဒၣ်လၢ DKBA ဘၣ်သီခါန့ၣ်ဒီး မၤအီၣ်မၤအီၣ် လံၣ်အီၣ်ဆၣ်ဒီး ပတဲအီၤန့ၣ်ဒီး ကနၣ်တမုာ်ဘၣ်. မၤအီၣ်မၤအီၣ်ဝဲဒီးလၢ DKBA န့ၣ်တပျၢ် မၤဝံၤမၤဝီၤမၤဝဲလၢ BGF န့ၣ်ဒီး ကဲသုးကီၢ်ကီၢ်ဆၢဝဲတခး KNU ဘၣ်ကခးထံကီၢ်ဃာ် မၤအီၣ်ဝဲဒၣ်တပျၢ် တၢ်ကမၣ်ဒိၣ်ထီၣ်လံဘျီန့ၣ် ဝဲကစံၣ်ခူသူၣ်လီၤ ဝဲကွၢ်လီၤသးလၢကညီဒီကလုာ်သုးမုၢ်ဒိၣ်ဒီး အဲၣ်ဒိးဝဲဒၣ်လၢသုးဒုးမ့ၢ်မၤလၢပယီၤသုးကီၢ်ကီၢ်ဆၢအီၤန့ၣ် ပှၤနုာ်လီၤတမုာ်ဘၣ်. အဃိမ့ၢ်မၤလၢကညီဒီကလုာ်အီၤဒီး အဝဲသုးန့ၣ် ကအိၣ်ထီၣ်ဝဲသၢကလီၢ်န့ၣ် ကညီဖိလဲၤလဲၤကမၤကီၢ်ဘျီဒီး ပှၤလဲၤလူၤဖီၣ်အဘူၣ်လၢၤဘၣ်န့ၣ် အတၢ်ကူၣ်န့ၣ် ဝဲ မ့ၢ်မၤထီၣ်ဝဲဒၣ်အကရၢတမံၤဒီး အတၢ်ကူၣ်တမျိုး အဃိန့ၣ် အဝဲအံၤ မ့မ့ၢ်လၢကညီဒီကလုာ်သုးမုၢ်ဒိၣ်ဝဲအံၤ အကဘၣ်မၤတၢ်ဂ့ၤတၢ်ဝါ မ့ၢ်တမၤတၢ်ဂ့ၤတၢ်ဝါဒုးတညီလၢအဂီၢ်ဘၣ်. အဃိန့ၣ်ဒုး ယတဲပျးန့ၢ်နၤန့ၣ်တက့ၢ်လီၤ. ကဲလီၤနီၤ. မ့ၢ်ကန့ၣ်ကန့ၣ်.